Hello အိၣ်ဆူၣ်အိၣ်ချ့ ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel အသီတဘျီလၢတနံၤညါအံၤ January 9 သီ 2025 နီၤ. တၢ်ကစီၣ်ခံဘိတဘိ ကဘၣ်ဃးဝဲဒၣ်လၢတၢ်ဒုးတၢ်ယၤ ပြဿနာ ကဒီး မ့ၢ်တၢ်ဒုးတၢ်ယၤဒီးကဘၣ်ဝဲလၢ အံၣ်စရ့လးတကဲး Ukraine တကဲး ဒီးအဝဲ North Korea နီၤ တၢ်သ့ၣ်တဖၣ်န့ၣ်န့ၣ် ဒီးမၤန့ၢ်တၢ်ကစီၣ် original လၢကအိၣ်ယိၤဆူၣ်ထီၣ်မိၢ်ဖီလာ်န့ၣ် လဲၤကွၢ်ဝဲဒၣ်သ့နီၤ ပဒုးနဲၣ်လိာ်သးဒီးတၢ်ဂီၤမူ လၢဘၣ်ထွဲဘၣ်ဃးတစဲးတမှဲးန့ၣ်လီၤ. ဖဲဖဲအံၤ တမူတကိးသ့ၣ် ပကစးထီၣ်တဲလိာ်သးဆိလၢအံၣ်စရ့လးနီၤ. ခဲခဲအံၤန့ၣ် တၢ်ကစီၣ်ပာ်ဖျါန့ၢ်ပှၤလၢအံၣ်စရ့လးကီးတၢ်အိၣ်ဖှိၣ် လၢအဝဲဒၣ် သုးတခီပၤမ့ၢ်နီၤ ဘၣ်မနုၤဃိလဲၣ် ခဲခဲန့ၣ် အံၣ်စရ့လးတဲဝဲဒၣ် ဘၣ်မၤအါထီၣ်ဝဲဒၣ်စ့ တဲဝဲဒၣ် sorry sorry နီၤ မုၣ်ကီးနီၤ ဘၣ်မၤအါထီၣ်ဝဲဒၣ်စ့ 70 မျးကယၤ လၢတၢ်ဒုးတၢ်ယၤအဂီၢ်န့ၣ်လီၤ. ဘၣ်မနုၤဃိလဲၣ် တဲဝဲဒၣ်ခဲကနံၣ် အံၣ်စရ့လးန့ၣ် ဘၣ်အိၣ်ကတဲာ်ကတီၤသးဒီး ဒုၣ်ဒါအသီတဖုဒီးန့ၣ်လီၤ. အတၢ်န့ၣ်ဒီးဟဲဒီးအသီတဖုဒီးလံ ဒ်သိးပတဲန့ၣ် တဖုတဝံၤ ဒ်သိးတဖု သီတဖုတဝံၤ ဒီးတယံာ်လၢၤဘၣ်ဒီး အဝဲဒၣ်ဒ်သိးပတဲန့ၣ် ဖဲ November ပသီလဲၣ် 28 သီဧါ November 28 သီ ဖဲဖဲန့ၣ် အဝဲသ့ၣ်မၤဝဲဒၣ် ceasefire ဒီး Hezbollah ဒီးအသီ 60 ဒီးတၢ်ဘူးထီၣ်ဘူးထီၣ်လၢ 60 ပှဲၤဒ်လံ 60 ပှဲၤလီၤကခးလီၤဒီးအသးဒီးလီၤ. ဒီးတဝံၤဒံးဘၣ် ဒီးဖဲမဟါကတီၢ်န့ၣ် ခးတၢ်ဒီးအဝဲဒၣ် Syria ကီၢ်ဖဲန့ၣ် ဒီးခဲခဲန့ၣ် အံၣ်စရ့လးဝဲဒၣ်ဘၣ်ကတဲာ်ကတီၤဒီးသးလၢကဘၣ်ဒုးကဒီးတၢ်ဒီး Turkey န့ၣ်လီၤ. Turkey နီၤ ပမ့ၢ်တဲလၢတၢ်ကတိၤအဖျၢၣ်ဒီး Turkey, Turkey န့ၣ်လီၤ. ဘၣ်မနုၤဃိလဲၣ် တၢ်လၢ Turkey ဒီးအံၣ်စရ့လးန့ၣ် အဝဲအတဘၣ်လီၤအသးဘၣ်ဖးယံာ်လံ. အတဘၣ်လီၤအသးဘၣ်ဒီး အတဘၣ်လီၤအသးဘၣ်န့ၣ် အနးကတၢၢ်ဖဲ အဝဲ Hamas တၢ်ဒုးန့ၣ်လီၤ. Hamas Gaza တၢ်ဒုးန့ၣ်လီၤ. အဝဲက့ၤစးထီၣ်နးဖဲန့ၣ်န့ၣ် ဘၣ်မနုၤဃိလဲၣ် Turkey န့ၣ် တဲဝဲဒၣ်ထီဘိလီၤ အံၣ်စရ့လးဒုးတၢ်ဒီး လၢ Hamas လၢ Gaza ပူၤန့ၣ် ပှၤ Palestine ကမျၢၢ်ဖိသံသ့ၣ်တဖၣ်န့ၣ်န့ၣ် အဝဲဒၣ်အကဲကသးဒ်သိးလၢအကဲပကတဲလဲၣ် တၢ် လၢ genocide အပိစါက့န့ၣ်မ့ၢ်နီၤ အဝဲ Turkey တဲဝဲဒၣ်ကန့ၣ် ဒီးအဂၤတမံၤအီၤဒုန့ၣ် မ့ၢ်ဘၣ်ဃးမ့ၢ်က့ၤကွၢ်လၢတၢ်စူၢ်တၢ်နာ်တၢ်ဘူၣ်တၢ်ဘါန့ၣ် အဝဲသ့ၣ်အီၤဒီးတၢ်စူၢ်တၢ်နာ်တၢ်ဘူၣ်တၢ်ဘါတဂၤဃီ အဃိန့ၣ် ပှၤမ့ၢ်လဲၤမၤဘၣ်ဝဲဒၣ်အဝဲသ့ၣ် ကန့ၣ် ဖျါသးဒ်သိးလၢပှၤမၤဘၣ်အီၤလီၤ. Turkey န့ၣ် အဝဲဒၣ် Turkey န့ၣ် အဃိသတးန့ၣ်ဒီး ခဲခဲအံၤန့ၣ် ဘၣ်မနုၤဃိလၢအဝဲဒၣ် အံၣ်စရ့လးဘၣ်တဲဆိဝဲဒၣ်လၢဘၣ်ကတီၤထီၣ်သးဒီးလၢခဲကဆူမဲာ်ညါကဘၣ်ဒုးတၢ်ဒီး Turkey သ့သ့န့ၣ်လီၤ. ခီဖျိသးလၢခဲခဲအံၤန့ၣ် Syria အပဒိၣ်လီၤပှီၤနီၤ အပဒိၣ်လၢညါတဖုန့ၣ်မ့ၢ်နီၤ Bashar al-Assad လီၤပှီၤ ဒီး HTS ထီၣ် ဒီး HTS ထီၣ်ခဲခဲန့ၣ် တၢ်က support အီၤဝဲဒၣ်လၢ Turkey လီၤတံၢ်လီၤဆဲး ဒီးဒ်သိးလၢအဝဲ Donald Trump အပူၤကွံာ်တဲဝဲ သုမ့ၢ်သ့ၣ်နီၣ်ထီၣ်က့ၤန့ၣ်နီၤ ခဲအံၤန့ၣ် တဲဝဲဒၣ် Syria န့ၣ်နီၤ အဝဲလၢအလါလၤအိၣ်ဝဲဒၣ်လၢ တၢ်ကဘၣ် control အီၤလၢ Turkey န့ၣ်လီၤ. ဒီးခဲခဲအံၤနာ်က့န့ၣ် အံၣ်စရ့လးစးထီၣ်ကတိၤဝဲဒၣ်လၢအဂ့ၢ်အကျိၤလံ Syria လီၤပှီၤ ပဒိၣ်လီၤပှီၤဝံၤထီၣ်အသီတဖုခဲခဲအံၤ အဝဲဒၣ် HTS သ့ၣ်န့ၣ် Turkey အၢၣ်လီၤအဝဲသ့ၣ်လၢ Turkey အၢၣ်လီၤအဝဲသ့ၣ်လၢက support အဝဲသ့ၣ်လၢပှဲၤ ဒီးအါန့ၢ်အနံၣ်န့ၣ် အဝဲ Turkey တဲဝဲဒၣ် HTS leader ခဲခဲအံၤ ပဒိၣ်ခဲအသီတဖုန့ၣ်လၢ နကဘၣ်လူၤမၤသံဝဲဒၣ် နကဘၣ်မၤဝဲဒၣ် PKK ပကိးဝဲဒၣ် Kurds တဖုန့ၣ်န့ၣ် လၢအကဲဝဲဒၣ် Turkey အဒုၣ်ဒါတဖုန့ၣ်သ့ၣ်နီၤ နကဘၣ်မၤလၢအပျးန့ၣ်လီၤ. ဘၣ်ဃးလၢနတၢ်ကမၤမူထီၣ်ထံကီၢ်မနုၤမတၤသ့ၣ်တဖၣ်န့ၣ် အဝဲဒၣ် Turkey န့ၣ် ကအိၣ်ဝဲဒၣ်လၢတၢ်လီၢ်ခံဒီးက support ဒီးကမၤစၢၤဝဲဒၣ် လၢလၢပှဲၤပှဲၤန့ၣ်လီၤ. ဒီးလၢကျဲဒ်အံၤအဃိန့ၣ်နီၤ Turkey ကဟံးဝဲဒၣ်အခီၣ်တဃာ်လၢ Syria ပဒိၣ်အသီတဖု ဒီးအဝဲအလါလၤအိၣ်ဝဲဒၣ်လၢကဒုးဝဲဒၣ် အဝဲဒၣ်အံၣ်စရ့လးန့ၣ်လီၤ. မ့မ့ၢ်လၢ HTS leader အသီတဖုခဲခဲအံၤန့ၣ် HTS leader လၢထီၣ်ဝဲဒၣ် ပၢဝဲဒၣ်အံၣ်စရ့လး တၢ်ခါဆူၣ်ခါပီၤဒီး အဝဲန့ၣ် အကီၢ်ခိၣ်ခဲခဲအံၤ ယၤယံၤတဂၤန့ၣ်မ့ၢ်နီၤ ထံၣ်လီၤအသးဒီး Turkey ခိၣ်နၢ်ဒီးဖီၣ်အုဖီၣ်ဂာ်လီၤသးဖဲန့ၣ်န့ၣ် အဝဲသ့ၣ်မၤသကိးတၢ် စးထီၣ်မၤသကိးတၢ်လံ. နီၤ အပူၤကွံာ်အီၤဒ်န့ၣ် HTS သ့ၣ်တဖၣ်န့ၣ် တဲဝဲဒၣ်သးတလီၤကီဝဲဒၣ်ဒုၣ်ဒါဒီးပှၤနီတဖု ပှၤနီတဂၤ ပှၤနီတကပၤဘၣ်. ဒီးဖဲဖဲန့ၣ် အဆၢကတီၢ်န့ၣ် အီၤဒ်တဲဝဲဒၣ်လၢ အံၣ်စရ့လးတမ့ၢ်သးဒုၣ်သးဒါဘၣ် you never know နီၤ you never know လၢဆူမဲာ်ညါန့ၣ် ကမ့ၢ်ဝဲဒၣ်သ့သ့. အဃိသတးဒီး အံၣ်စရ့လးသ့ၣ်ညါဆိတၢ်ခဲလၢာ် ဘၣ်မနုၤဃိလဲၣ် အံၣ်စရ့လးအိၣ်ဝဲဒၣ်ဒီး ပှၤမၤတၢ်ကစီၣ်ဖိအတၢ်မဲာ်ချံမနုၤမတၤလၢ သ့ၣ်ညါနၢ်ပၢၢ်ဒီး တယာ်ကွၢ်ဝဲတၢ်အိၣ်သးသ့ၣ်တဖၣ်န့ၣ် ခဲလၢာ်လီၤ. ဒီးအတၢ်ဟဲဝဲဒၣ်တထံၣ်ဃီဒီး အတၢ်ဟဲဝဲဒၣ်တထံၣ်ဃီဒီး အဝဲဒၣ် Trump တဲပာ်စၢၤဝဲဒၣ်န့ၣ်လီၤနီၤ. Syria ကဘၣ်တၢ် control အီၤလၢ Turkey န့ၣ်လီၤ. ဖဲန့ၣ် Turkey ကနၣ်တမုာ်ဘၣ် Turkey တဲဝဲဒၣ် Syria ကီၢ်ဒီးဘၣ်လဲၤတၢ် control ဒီးယၤကၢ်လီၤ. တမ့ၢ်လၢ control စံးတၢ်န့ၣ်လၢအဝဲလဲၤကဲဝဲဒၣ်ကီၢ်ခိၣ်တမ့ၢ်ဘၣ်. အိၣ်တၢ်လီၢ်ခံ support နီၤ ဟ့ၣ်တၢ်စုတၢ်ဝဲၤ ဟ့ၣ်ကျိၣ်စ့မၤစၢၤ ဒီးတၢ်အါန့ၢ်န့ၣ်န့ၣ် ကဘၣ်မၤဟါမၢ် တၢ်လၢ Kurds တဖုန့ၣ်န့ၣ် PKK ဖုန့ၣ် တဟါမၢ်ကကြီဘၣ် တဟါမၢ်ကကြီဘၣ် ပှၤတရၢန့ၣ်နီၤ အဝဲအိၣ်ဝဲဒၣ်လၢ Syria ခိၣ်သ့ၣ် ဒီးဟးအိၣ်တၢ်လီၢ်တလံ ဒီးအဝဲလဲၤမၤ အပြဿနာအိၣ်ဝဲဒၣ် Turkey လဲၤမၤပိၢ်ဝဲဒၣ် Turkey အဝ့ၢ်ခိၣ် Turkey အဝ့ၢ် ခဲခဲအံၤလီၤ ဒီးအဝဲသ့ၣ်ဟးဆံၣ်အိၣ်တလံ ဒီးအန့ၣ်တခါလၢအဝဲဒၣ်အံၣ်စရ့လးအီၤန့ၣ် တဲဝဲဒၣ်လၢဘၣ်အိၣ်ကတဲာ်ကတီၤသးဆူမဲာ်ညါ မ့ၢ်မၤအသးဒ်အံၤန့ၣ် အလၢ်လၢ်အိၣ်ဝဲဒၣ်လၢ အဝဲသ့ၣ်ကရၢကရိသးမ့ၢ်ဝံၤန့ၣ် အဝဲကဟဲဒုးဝဲဒၣ်အံၣ်စရ့လးသ့သ့. ဘၣ်မနုၤဃိလဲၣ် ခဲခဲန့ၣ် Turkey န့ၣ် သးဟ့ဝဲဒၣ်အံၣ်စရ့လးပၠးသးလီၤ. တၢ်ဟ့ၣ်ဝဲဒၣ်မုၢ်နီၢ်လီၤ လၢအကျဲတအိၣ်ဘၣ် လၢအကဘၣ်မၤဝဲကလဲၣ်ကလဲၣ် အဃိန့ၣ် အကျဲဟူထီၣ်အသးကယီကယီလံန့ၣ်လီၤ. အဝဲန့ၣ်ခါန့ၣ် ပဘၣ်ပာ်သူၣ်ပာ်သးလၢ အံၣ်စရ့လးဒၣ် ဘၣ်မၤထီၣ်စ့ ဘၣ်ပှ့ၤထီၣ်စုကဝဲၤ ဘၣ်မၤထီၣ်သုး ဘၣ်မနုၤဘၣ်မတၤလၢ ကတဲာ်ကတီၤသးလၢခါဆူမဲာ်ညါ တၢ်ဒုးကအိၣ်ထီၣ်ဝဲဒၣ်အသီတခါန့ၣ်လီၤ. ဒီးပအိၣ်ခိးကွၢ်မ့ၢ်ကဲတကဲနီၤ အိၣ်ခွါထံၣ်ဒီး ဒီးပကလဲၤဆူမဲာ်ညါတခါ ဆူမဲာ်ညါတခါန့ၣ် ပကတဲန့ၢ်လိာ်သးလၢ အဝဲ ပကလဲၤဝဲဒၣ်လၢ North Korea နီၤ North Korea Kim Jong Un မ့ၢ်တဲ Kim Jong Un ဒီး ပှၤတနီၤတကိးအံၤလၢ Kim Jong Un ဝဲ တၢ်ခီသးကွၢ်ယၤလီၤဂာ်လၢ Kim Jong Un သုကွၢ်လီၤဂာ်ကဲ ယကွၢ်လီၤဂာ်ဘၣ်ယဲက့နီၤ ဒီး Kim Jong Un န့ၣ်လၢအကျိၤအကျဲဖျဲးယဲဒီး မ့ၢ်ဝဲဒၣ်ထံကီၢ်တဘ့ၣ်လၢကဲလဲၣ်ကဲလဲၣ်ဒီး ပတလိၣ်တဲလၢအဂ့ၢ်လၢၤဘၣ် ဒီးဖဲအပူၤကွံာ်ပမုၢ်ဟးထီၣ်မဟါကအုနီၤ ပနၢ်ဟူဝဲဒၣ်လၢဖဲ 6 သီနံၤန့ၣ် Kim Jong Un ခးဝဲဒၣ်မျိာ်တဖျၢၣ်ယၤ အပစိနံၤတဖျၢၣ်န့ၣ် မျိာ်လၢတ့ထီၣ်ဝဲဒၣ်သ့ဒီးခးဝဲဒၣ်ဒီးဆဲးဝဲဒၣ်ဒီးအတၢ်ဘျၢတၢ်ဂ့ၤဒိၣ်မး ဖဲဖဲန့ၣ်ဒီးပှၤလၢအဂဲၤထံဂဲၤကီၢ်အနုၢ်ပံၢ်နၢ်ပၢၢ်တၢ်သ့ၣ်တဖၣ်န့ၣ် ဝ့ၤဖးဝဲဒၣ်ခဲကဲဘၣ်ဃးလၢ Kim Jong Un န့ၣ် ready အသးလၢတၢ်ဒုးန့ၣ်ဖးရၤလံ အဝဲ ready အသးလၢတၢ်ဒုးန့ၣ် ပှၤဖးဝဲဒၣ်လၢကျဲတဘျုးကပၤညါ အဝဲမၤသကိးတၢ်ဒီး Russia အဝဲဆှၢန့ၢ်ဝဲဒၣ်အသုးလၢ Russia အန့ၢ်ဂ့ၤတၢ်မနုၤလဲၣ် ဘျီဒုးဘၣ်ဃးလၢ technology တၢ်ဟ့ၣ်နီၤဟ့ၣ်ခီလိာ်သး အဝဲဒၣ်မတၤလဲၣ် တၢ်ခူသူၣ်တၢ်ဂ့ၢ်တၢ်ကျိၤလၢ လၢ satellite တၢ်ကဖီခိၣ် UN တၢ်အိၣ်ဖှိၣ် UN တၢ်အိၣ်ဖှိၣ်နီၤ အဝဲန့ၣ်တၢ်ခိၣ်လ့ၤလ့ၤမကဆ့ၣ်နီၤတၢ်ကပၤဂၤန့ၣ် Russia အကပၤဂၤန့ၣ် အကဲဝဲဒၣ် South Korea ပှၤဒ်အံၤလဲၤထီၣ်တၢ်အိၣ်ဖှိၣ်ဘၣ်ကွၢ်လီၤမဲာ်နီၤ တဘၣ်လိာ်သးဘၣ်ထီၣ်တၢ်အိၣ်ဖှိၣ်ဘၣ်ကွၢ်လီၤမဲာ်တၢ်နာ်က့ ဒီးနတဲယၤတဲအါယၤသံလီၤ ဒီး UN တၢ်အိၣ်ဖှိၣ်ကိးတၢ်အိၣ်ဖှိၣ်လီၤဒီး နသ့ၣ်ညါလီၤ မ့မ့ၢ် America ဒီး South Korea ဒီးကတဲဝဲဒၣ်ဘၣ်ဃးလၢ Kim Jong Un တၢ်ဟူးတၢ်ဂဲၤတၢ်တ့ထီၣ်မျိာ်တၢ်မၤသကိးဒၣ် Russia လၢနီၤဒီး Russia အဝဲ embassy ဂၤဆ့ၣ်နီၤဖဲကပၤန့ၣ် ကနၣ်ဖံးဖံးလီၤ လီၢ်ခံလၢတဲဝဲဒၣ်အတမ့ၢ်ဘၣ်ဒၣ် America န့ၣ် တဲဝဲဒၣ်တဲနၢ်ကၠိတဲ တဲပိၢ်တဲမိၢ်ဒၣ်တဲဝဲဒၣ် ဘၣ်မနုၤဃိလဲၣ် America မ့ၢ်ဂ့ၤ South Korea မ့ၢ်ဂ့ၤ တဲဝဲဒၣ်လၢ Kim Jong Un မၤလဲၤထီၣ်လဲၤထီသးလၢတၢ်ကူၣ်ဘၣ်ကူၣ်သ့လၢတ့ထီၣ်မျိာ်ခဲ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 န့ၣ် ချ့မးဂ့ၤမးဘျၢမးန့ၣ် ဘၣ်မနုၤဃိလဲၣ် တၢ်သရၢအံၤန့ၣ် တၢ်ကူၣ်ဘၣ်ကူၣ်သ့ဒီးတၢ်ခူသူၣ်န့ၣ် ဟဲဝဲဒၣ်လၢ Russia လီၤ. Russia ကနၣ်တမုာ်ဘၣ် အတမ့ၢ်ဘၣ် အါန့ၢ်န့ၣ်န့ၣ် တၢ်ကစီၣ်ဟူထီၣ်သါလီၤစ့ၢ်ကီးဝဲဒၣ်လၢ Kim Jong Un က ready အသးလၢကဒုးတၢ်န့ၣ် စံးဒၣ်န့ၣ် ဒုးတၢ်ဒီး neighbor neighbor မတၤလီၤ ဒုၣ်ဒါအိၣ် South Korea န့ၣ် တဘၣ်လိာ်သးဘၣ်န့ၣ်မ့ၢ်ဧါ ဒီးမ့မ့ၢ်လၢအမဲရကၤဒီးတၢ်ယံၤပျးတက့ၢ် ဒီးတညီစ့ၢ်ကီးဘၣ် နာ်က့မ့ၢ်လၢ South Korea န့ၣ် ကွၢ်ကၠူၣ်ဝဲမၤလီၤ အဃိန့ၣ် မၤလဲၤထီၣ်လဲၤထီသးလၢတၢ်စုတၢ်ကဝဲၤ ဒီးန့ၢ်ဘၣ်စ့ၢ်ကီးဝဲဒၣ်တၢ်ခူသူၣ်သ့ၣ်တဖၣ်လၢဟဲလီၤဝဲဒၣ်လၢ satellite ဒ်သိးကွၢ်ကၠူၣ်ကွၢ်လဲၤဝဲဒၣ်လၢန့ၣ်ခီပၤ မၤမနုၤမၤမတၤတၢ်ဟူးတၢ်ဂဲၤန့ၣ် တၢ်သ့ၣ်တဖၣ်န့ၣ် န့ၢ်ဘၣ်စ့ၢ်ကီးဝဲဒၣ်လၢ Russia န့ၣ်လီၤ. အဝဲဒၣ်အမဲရကၤတဲဝဲစ့ၢ်ကီး တဲနီၢ်ဆါလၢ UN တၢ်အိၣ်ဖှိၣ်ပူၤလီၤ နာ်က့ Russia ကနၣ်တမုာ်ဘၣ် Russia တဲအမဲရကၤတဲနၢ်ကၠူၣ်တၢ်လီၤ အတမ့ၢ်ဘၣ် အတမ့ၢ်ကဲန့ၣ်ဘၣ်မ့ၢ်နီၤ အမ့တမ့ၢ်ဒီးပှၤဖးဝဲဒၣ် ပှၤကွၢ်ဝဲဒၣ်လၢ Kim Jong Un အတၢ်ကူၣ်ဘၣ်ကူၣ်သ့လဲၤထီၣ်လဲၤထီန့ၣ် ချ့ဒိၣ်မးန့ၢ်ဒိၣ်မးန့ၣ် တမ့မ့ၢ်လၢအကစၢ်တဂၤန့ၣ် တန့ၢ်ထဲန့ၣ်ယါဘၣ် အမ့ၢ်တန့ၢ်တၢ်ကူၣ်ဘၣ်ကူၣ်သ့ဘၣ်မနုၤဃိလဲၣ် ခဲခဲလၢအဝဲလဲၤဆှၢလီၤဝဲဒၣ်အသုးလၢ Ukraine တၢ်ဒုးန့ၣ် တၢ်လၢဟဲက့ၤကဒါလၢအအိၣ်န့ၣ် ဒီဒူၣ်တၢ်ဝဲန့ၣ် ပာ်လီၤတံၢ်လံ အဝဲသ့ၣ်မၤတၢ်အၢၣ်လီၤမ့ၢ်ဧါ အဃိန့ၣ်ဒီး ဒ်သိးလၢအမဲရကၤတဲဝဲန့ၣ် တကမၣ်ဘၣ်ဆိကမိၣ် အကစၢ်မ့ၢ်ဂ့ၢ်လိာ်ဝဲနာ်က့မ့ၢ်နီၤ Russia မ့ၢ်ဂ့ၢ်လိာ်ဝဲနာ်လၢတမ့ၢ်ဘၣ်နာ်က့န့ၣ် အန့ၣ်တခါ ဒီးအဃိန့ၣ် ဘၣ်ဃးဝဲဒၣ်လၢ အဝဲဒၣ် Kim Jong Un န့ၣ် တဲဝဲဒၣ်လၢကတဲာ်ကတီၤသးလၢကမၤတၢ်ဒုးဒီး neighbor country န့ၣ်လံန့ၣ်လီၤ. အန့ၣ်တခါ ဒီးခဲခဲအံၤစ့ၢ်ကီးန့ၣ် ဘၣ်စ့ၢ်ကီးဝဲဒၣ်လၢ South Korea န့ၣ်က့ၤ ဒုးလိတၢ်က့ၤနီၤ ခဲခဲအံၤနံၣ်ထီၣ်ဒီးသီတဘ့ၣ် 2025 န့ၣ် နဒုးလိယၤဒုးလိ ဒီးလၢအဝဲ Taiwan နာ်က့ဒုးလိ ဒုးလိ စးထီၣ်ဒုးလိဒီး exercise တၢ်ဒုးန့ၣ်လံနီၤ အဝဲကဲတၢ် normal လၢအဝဲသ့ၣ်မၤညီနုၢ်ဝဲဒၣ်မ့ၢ်နီၤ ဒီးအဂၤတမံၤခဲခဲန့ၣ် ဘၣ်ဃးလၢ Kim Jong Un လဲၤဆှၢဃီၤဝဲဒၣ်အသုးလၢ Russia လဲၤဒုးတၢ်အဂၤတကလးဘျဲၣ်န့ၣ် သံဒီဒူၣ်လံနမူတကိး လၢအသံတကျးန့ၣ် သံလံမၤတဘၣ်လၢၤဘၣ် လၢအတသံဘၣ်ကျါန့ၣ် တဲဝဲဒၣ်ကလဲၣ် မၤန့ၢ်ဝဲဒၣ်တၢ်လဲၤခီဖျိဒီဒူၣ်ဒီထၢ ခဲခဲအံၤန့ၣ် Kim Jong Un ပကတဲလဲၣ် သးဟုၣ်သးဟဲလၢကဘၣ်ဆှၢဃီၤဝဲဒၣ်အသုးလၢ ကလဲၤဒုးဘၣ်တၢ်နီၢ်နီၢ်ကီၢ်ကီၢ်လၢတၢ်ဒုးပျီအပူၤ အလဲၤဝဲဒၣ်အခီၣ်ထံးန့ၣ် အတၢ်နာ် ဘၣ်ဆၣ်သနာ်က့ခဲခဲအံၤန့ၣ် တဲဝဲဒၣ်လၢ အအံၤနီၤ သုကွၢ်တၢ်ဂီၤမူပူၤန့ၣ် Ukraine သူဝဲဒၣ် drone Ukraine လံၣ်အီၣ်ဝဲဒၣ် လံၣ်အီၣ်တမ့ၢ်ဘၣ် Ukraine မၤ ကဲလၢပှၤတဲဝဲဒၣ်ကဲလဲၣ် Ukraine ဆဲးဝဲသ့ၣ်ဒ်သိးထူမီန့ၣ် တယၤတၢ်ခိၣ်တၢ်မဲာ်တဘၣ် drone ဟဲနီၤ ပှၤယါလီၤသံတဂၤတဂၤ သံဒီဒူၣ်ထၢ ဒီးအခီၣ်ထံးခါန့ၣ် ဒ်သိးပတဲန့ၣ်နီၤ အဝဲတလဲၤဒုး တဒုးဘၣ်တၢ်ဘၣ်ဖးယံာ်လံ ဒီးလဲၤဒုးတၢ်ဒီးတယၤတၢ်ခိၣ်တၢ်မဲာ်တဘၣ်ဘၣ်ဒီး အဝဲသ့ၣ်န့ၣ် သံဆါဘၣ်ဒိအါန့ၣ်လီၤ. ဒီးဘၣ်ဆၣ်န့ၣ်တုၤလၢခဲခဲအံၤန့ၣ် တဲဝဲဒၣ်လၢခဲခဲန့ၣ် အတၢ်ဟဲက့ၤသါထီၣ်လံ တဲဝဲဒၣ် ဘၣ်မနုၤလၢအသ့ၣ်ညါဝဲဒၣ်လံ အသ့ၣ်ညါဝဲဒၣ် Ukraine အတၢ်ကူၣ်တရဲၣ်ကျဲ Ukraine ဒုးတၢ်အကျိၤအကျဲကဲလဲၣ်န့ၣ် အဝဲသ့ၣ်တယာ်ဝဲဘၣ်ထီၣ်ကယီကယီလံ အဃိန့ၣ် န့ၢ်အါထီၣ်ဝဲဒၣ် တၢ်လဲၤခီဖျိ ဒ်သိးလၢခဲကအုမ့ၢ်ဟဲက့ၤဒုးတၢ်ဒီးအ neighbor country န့ၣ် ပှၤတရၢအံၤလီၤ. အဃိန့ၣ် မ့ၢ်လၢအသံကျါဒီးဟဲက့ၤလၢၤဘၣ်နီၤ တမၤလိတၢ်နီတမံၤဘၣ် သံတီၢ်လံ လၢအတသံဒံးဘၣ်ကျါန့ၣ် အဝဲသ့ၣ်မၤလိန့ၢ်ဝဲဒၣ် တၢ်လဲၤခီဖျိလၢအသီ အဃိန့ၣ်န့ၣ် ဝဲဒၣ် Kim Jong Un န့ၣ် သူၣ်ဟုသးဟု သးဟုသးဟဲဝဲဒၣ်လၢမ့ၢ်ဘၣ်ဆှၢအါထီၣ်သုးန့ၣ် ကဆှၢလီၤနီၤ ပှၤသံတစးဘၣ် ဆှၢဒီးလၢပတဲန့ၣ် လဲၤဒ်ကသံတီၢ်တနီၤ ကဟဲက့ၤတနီၤန့ၣ် ကဟဲက့ၤဒီးတၢ်လဲၤခီဖျိ ကဟဲက့ၤဒီးတၢ်ကူၣ်ဘၣ်ကူၣ်သ့လၢဆူမဲာ်ညါန့ၣ် အမ့ၢ်ဘၣ်ဒုးဝဲဒၣ်ဒီး neighbor country ဒီး အသုးအက့ၢ်အစီကအိၣ်ဝဲဒၣ်န့ၣ်လီၤ. အန့ၣ်တခါလၢခံ ကၠီအူသူၣ်ခုသးခုဒီး ဝဲတၢ်ဒိၣ်မးနီၤ တခဲတၢ်နီတမံၤဘၣ် တစိတ်ဝင်စားတၢ်နီတမံၤဘၣ် စိတ်ဝင်စားတခါလၢကဘၣ်ကတဲာ်ကတီၤသးလၢကမၤတၢ်ဒုးန့ၣ်လီၤ. အဲၣ်ဒိးမၤတၢ်ဒုးဖးယံာ်လံ သးပတဲန့ၣ်မ့ၢ်နီၤ တမူတကိးအဝဲပှၤတဒုးဒီးနီတဂၤဘၣ်. သနာ်က့ဒီးခဲခဲအံၤဒီး မ့ၢ်ဘၣ်တဲတၢ်ဘၣ်ဂ့ၤဂူာ်လၢ North Korea န့ၣ် South Korea န့ၣ် ဟဲက့ၤစးထီၣ်ကဒါက့ၤလံ ဒီးအဝဲဟဲက့ၤစးထီၣ်ကဒါဝဲန့ၣ် အနးကတၢၢ်ဖဲလီၤလၢ ခံကၠီအူစးထီၣ်ဆှၢဝဲဒၣ်စုကဝဲၤဆူ Russia မၤစၢၤ Russia တၢ်ဒုးလၢ Ukraine ခံကၠီအူစးထီၣ်ဆှၢကဒီးဝဲဒၣ်အသုး လဲၤဒုးစၢၤဝဲဒၣ် Russia တၢ်လၢ Ukraine ဖဲန့ၣ်လီၤ တၢ်ဘၣ်ဂ့ၤဂူာ်နးထီၣ်နးထီၣ်မ့ၢ်နီၤ ဒီးဒ်သိးပတဲန့ၣ် ခဲခဲအံၤန့ၣ် ကဲဝဲဒၣ်တၢ်ခွဲးတၢ်ယာ်လၢခံကၠီအူအဂီၢ်လၢ ပဒိၣ်မ့ၢ်ထီၣ်အသီတဖုန့ၣ် တမ့ၢ်လၢအကနၣ်ဃုာ်ဝဲဒၣ် South Korea အါလၢၤဘၣ်. အဃိန့ၣ်န့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်လၢသးဂီၢ်လီၤ. အဃိန့ၣ် ကျိဖးဒိၣ်အိၣ်ဖဲလဲၣ် စုဝဲအိၣ်ဖဲလဲၣ်ခါပျး ယတၢ်အိၣ်ဝဲန့ၣ်ဝဲန့ၣ်နီၤ နမၤကလီကလီယကယါနၤ တဲဝဲဒၣ်ကဲန့ၣ် ဒီး အဂၤတမံၤ ပကတဲလိာ်သးလၢဘၣ်ထွဲဘၣ်ဃးဝဲဒၣ်ဒီး တၢ်ဒုးလၢ Russia ဒီး Ukraine န့ၣ် တမူတကိးသ့ၣ်နီၤ ပှၤအါဂၤထံၣ်အါဂၤအါမျိုး ဖဲဖဲအံၤန့ၣ် အဝဲ ပကတဲလဲၣ် Donald Trump တဲ Joe Biden လၢ Russia လဲၤခးဝဲဒၣ် Ukraine န့ၣ် အတၢ်တဘၣ်ဘၣ်လၢ Joe Biden လီၤ. တၢ်ကမၣ်လဲၤအိၣ်က့ၤလၢ Joe Biden ဒီး Joe Biden တမ့ၢ်အစးထီၣ်တၢ်ဒုးဒီးနီၤ. ဘၣ်မနုၤဃိလဲၣ် အဝဲ Donald Trump တစဲးဝဲဒၣ် Joe Biden ဘၣ်န့ၣ် ဖးတနးညါ ယဆိကမိၣ်သးနီၤ အဝဲ ပှၤတနီၤဒီးကထံၣ်ဝဲဒၣ်ဒ်သိး Trump တဲဝဲဒၣ်န့ၣ်လီၤ. ကမ့ၢ်ကဲန့ၣ်လီၤ ကဆိကမိၣ်ဝဲ တနီၤနီၤဒီးတထံၣ်ဝဲကဲန့ၣ်ဘၣ်. ဘၣ်မနုၤအဃိလဲၣ် ပမ့ၢ်က့ၤကွၢ်က့ၤကဒီးဝဲဒၣ်လၢ Joe Biden တဲဝဲဒၣ်န့ၣ် ဟီဒုဒီး အလိၣ်လၢသးကလဲၣ် မ့ၢ်ဧါ Russia လဲၤဒုး Ukraine ဒီး Ukraine ဒီးအဒီသဒၢကစၢ်သး ဝဲဒၣ်လၢပကဲဝဲဒၣ်သိၣ်မှံၤဒီး ပဘၣ် protect ပဘၣ်မၤစၢၤအီၤ ဒီးအဝဲသ့ၣ်အိၣ်တၢ်အၢၣ်လီၤလၢ1991 အဝဲသ့ၣ်တၢ်အၢၣ်လီၤလၢအမဲရကၤဒီး Ukraine ဘၢၣ်စၢၤန့ၣ်မ့ၢ်နီၤ ဖဲလၢ Soviet လီၤပှီၢ်ဝဲခံ Ukraine န့ၣ် အဝဲခွဲးထုးထီၣ်အသးဒီးလဲၤဝဲ democratic အကရူၢ်ကရၢအကျါ ပိာ်ဝဲဒၣ်အမဲရကၤခံ အဃိန့ၣ် အမဲရကၤအိၣ်ဒီးတၢ်အၢၣ်လီၤလၢဘၣ်ဟုကယာ်အီၤ ဘၣ်ဆှၢအီၤဆူမဲာ်ညါ ဘၣ်ဒီသဒၢအီၤမ့ၢ်နီၤ ဒီးအဃိန့ၣ်ဒီး မ့ၢ်က့ၤကွၢ်တကပၤဒီး Joe Biden တဲသးမၤဒ်သိးလၢတၢ်အၢၣ်လီၤ treaty အဝဲဒၣ်တၢ်အၢၣ်လီၤအိၣ်ဝဲဒၣ်အသိးန့ၣ်လီၤမ့ၢ်နီၤ မၤဝဲဒၣ်ဒ်န့ၣ်လီၤ. ဒီးတမ့ၢ်လၢအဂၤကဘၣ်ဒီးတဲစ့ၢ်ကီးဝဲဒၣ်လၢ ပတဲထီဘိလၢအဂ့ၢ်လီၤမ့ၢ်တခါနီၤ ဘၣ်မနုၤဃိလဲၣ် တၢ် Ukraine ဒီး အကြၢးအိၣ်ဝဲဒၣ်ဒီးအနီၢ်ကစၢ်တၢ်ဆၢတဲာ် အကကဲမနုၤအကဲမတၤ အကလဲၤဖဲလဲၣ်ဖဲလဲၣ် နလဲၤ control အီၤသ့စ့ၢ်ကီးဧါ ဒီးလၢပှၤဒုးအီၤဒီးဝဲဒီးအိၣ်ဒၣ်လၢပဘၣ်ဒီသဒၢအီၤဘၣ်မၤစၢၤအီၤန့ၣ် ပှၤဒုးအီၤဒီးပဘၣ်ကွၢ်ဒိးအီၤကဲကဲန့ၣ်ဒီး အတၢ်လဲၤကျဲဆူမဲာ်ညါဒီး ပတမၤစၢၤဘၣ်ဒီး အဝဲန့ၣ်တမ့ၢ်လၢစ့ၢ်ကီးဝဲဒၣ်သိၣ်မှံၤကီၢ်တဘ့ၣ်ဘ့ၣ်တၢ်အၢၣ်လီၤအိၣ်လီၤသးစ့ၢ်ကီးဘၣ်မ့ၢ်နီၤ ဒီးတၢ်လၢ Joe Biden တမၤဝဲဒၣ်အကမၣ်ဘၣ်တခါန့ၣ်လၢအဝဲတဆှၢလီၤစ့ၢ်ကီးဝဲဒၣ်သုးလၢကဘၣ်လဲၤ တၢ်န့ၣ်မ့ၢ်မၤဝဲဒၣ်ကမၣ်ဖးဒိၣ်ညါ အပတီၢ်ထဲညါတတုၤဘၣ် အိၣ်ဝဲဒၣ်လၢဒ်သိးပတဲန့ၣ်နီၤ နကဲယတကိး နကဲယသိၣ်ယမှံၤ ကဒံကဒါဒီး တၢ်အၢၣ်လီၤအိၣ်လၢ တၢ်မ့ၢ်ဘၣ်နၤမတၤလဲၣ် ယကဘၣ်မၤစၢၤနၤ ယမၤစၢၤနၤကန့ၢ်တုၤ အပတီၢ်ဖဲလဲၣ်ဖဲလဲၣ်ဒီးမၤဝဲဒၣ်တုၤဖဲန့ၣ်လီၤ. ဘၣ်မနုၤလၢ Trump တဲဝဲဒၣ်လၢ Joe Biden လဲၣ် တဲဝဲဒၣ် တၢ် Russia ဟ့ၣ်ပလီၢ်ဝဲဒၣ် Joe Biden တဘျုးဘျီလံ နတဘၣ်တူၢ်လိာ်ဝဲဒၣ် ဘၣ်ဃးလၢ NATO တခါန့ၣ်လီၤ. ပမ့ၢ်တဲလဲၣ်တဲက့ၤန့ၣ် အကတၢၢ်န့ၣ်လၢ NATO လီၤ လၢ Russia န့ၣ် တအဲၣ်ဝဲနီတစဲးဘၣ် လၢ NATO တခါန့ၣ်လီၤ. အဃိန့ၣ် မ့ၢ်တဲ NATO ဒီး America welcome Ukraine, NATO welcome Ukraine ဒီးဟ့ၣ်ဂံၢ်ဟ့ၣ်ဘါဆီၣ်တခူ မနုၤမတၤအိးထီၣ်ကျဲသ့ၣ်တဖၣ်န့ၣ် ယံာ်ယံာ်လီၤဒီး Ukraine ဒီးအကစၢ်ဘၣ်သးကဲယဲ တမ့ၢ်လၢပှၤကွဲန့ၢ်ဆူၣ်ယဲဘၣ် အကစၢ်ဘၣ်သးကဲဝဲက့မ့ၢ်နီၤ လၢတၢ်ဒီသဒၢသးကဲကဲကဲဝဲတချုးဒီး ပှၤယါအီၤလံခဲခဲအကီၢ်လီၤမၢ်ဝဲဒၣ်30%လံ လီၤဝဲဒၣ်လၢဒုၣ်ဒါစုပူၤ အဃိသတးန့ၣ်ဒီး အဝဲ Trump တဲဝဲဒၣ်လၢတၢ်လိၣ်လီၢ်လၢ Joe Biden လီၤ တဲဝဲဒၣ်လၢ Putin တဲပလီၢ်တစှၤဘျီလံဒီး တကနၣ်ဝဲဒီးပှၤလဲၤခးဝဲဒၣ်န့ၣ် ဒီးအဝဲတဲဝဲဒၣ်ကဲန့ၣ်လၢအတၢ်ဆိကမိၣ်အဃိဒီး နမ့ၢ်က့ၤကနၣ်က့ၤတကပၤဒီး အမ့ၢ်ယဲပှၤတဲနကနၣ်ဒီး ဘၣ်မနုၤဃိလၢအမဲရကၤန့ၣ် ဘၣ်လဲၤကနၣ်ဒီးလၢ Russia လီၤ. နဒိၣ်န့ၢ် Russia တမ့ၢ်အီၤ ဘၣ်မနုၤဃိလၢနဘၣ်လဲၤကနၣ် Russia လီၤ. Russia တဲနၤမၤကဲကဲန့ၣ် အဝဲန့ၣ်န့ၣ် နတရှုံးအီၤအဂၤတကွဲး နမ့ၢ်က့ၤကွၢ်တကပၤန့ၣ် နရှုံးစ့ၢ်ကီးန့ၣ်လီၤ. လၢထံရူၢ်ကီၢ်သဲးတခီပၤန့ၣ် နဘျးတကွဲးစ့ၢ်ကီးလီၤ. အဃိသတးန့ၣ်ဒီး ဒ်သိးပတဲန့ၣ် ပဒိၣ်တဖုဖုဒီးတၢ်လဲၤတဒ်သိးဘၣ်. ပဒိၣ်မ့ၢ်ထီၣ်လၢသီတဖု ဒ်သိးခဲခဲအံၤလၢ Donald Trump ကဲကလဲၤဝဲတမျိုး ကလဲၤဝဲတမျိုးန့ၣ်ဒီး ကမၤဃူမၤဖိးတၢ် ကကျဲၤတၢ် 24နၣ်ရံၣ်ကဲထီၣ်6လါ ဃ့အါထီၣ်တၢ်ဆၢကတီၢ်6လါ ကမၤဝဲ ဒီးတၢ်ကစီၣ်လၢပှၤလၢ expert ပှၤလၢအနုာ်ဖံးနၢ်ပၢၢ်တၢ်သ့ၣ်တဖၣ်န့ၣ် တဲဝဲဒၣ်ဒ်အံၤ Trump အတၢ်ကျဲၤတဘျီညါအံၤ တဲဝဲ ကျဲၤမ့ၢ်န့ၢ်ဒုး ကျဲၤမ့ၢ်န့ၢ်ဒီးန့ၣ်လီၤ. ကျဲၤမ့ၢ်တန့ၢ်ဒုး ကနးန့ၢ်အလီၢ်ဒံးလီၤ. Euro ဒုးကပံာ်ပူၤသးနးန့ၢ်ဒံးလၢ ခဲခဲအံၤဒံးမ့ၢ်နီၤ တဲဝဲဒၣ်ကကန့ၣ် အဃိန့ၣ်မ့ၢ်တဲန့ၣ်အိၣ်ခံခါလီၤ. ကျဲၤမ့ၢ်န့ၢ်ဒုးဂ့ၤလံ ဒ်သိးပတဲန့ၣ် ကျဲၤကန့ၢ်အဂီၢ်န့ၣ် ပကွၢ်ကၠိအီၤကီဒိၣ်မး လၢ Ukraine န့ၣ် တခီနးနးလီၤ NATO မး NATO လီၤ ကကဲလီၤ ကဝဲနုာ်လီၤ လၢန့ၣ်ဒုးတန့ၢ်န့ၢ်နီတကဲဘၣ်. အဃိသတးန့ၣ်ဒီး ပှၤလၢအကျဲၤတၢ်တကျါန့ၣ် အတၢ်ကနၣ်က့ အဃိန့ၣ် ကျဲၤမ့ၢ်န့ၢ်ဒီး ကမ့ၢ်တၢ်လၢအဂ့ၤလီၤ. မတၤတဂၤကဘၣ်ဟ့ၣ်အရှုံးလဲၣ် မတၤတဂၤဟ့ၣ်ဘၣ်ဃးလဲၣ် မတၤတဂၤကပာ်လီၤစုကဝဲၤဆိလဲၣ် ပဘၣ်အိၣ်ခိးကွၢ်ဒံးမ့ၢ်နီၤ. တၢ်လၢစီၤနီၢ်ခိၣ်နာ်က့န့ၣ် နဘၣ်ပာ်လီၤလီၤ တၢ်လီၢ်ခံ ပှၤတဲနၤလၢ ပှၤတဲဒၣ်လၢစီၤနီၢ်ခိၣ်လဲၤလိာ်န့ၣ် တၢ်လီၢ်ခံမ့ၢ်တပာ်လီၤဘၣ် နၤခးယၤခးတကဲထီၣ်စ့ၢ်ဘၣ်. မ့ၢ်စးထီၣ်တဲလၢစီၤနီၢ်ခိၣ်လံဘျီဒုဒီး လၢယီၤကျိယီၤဝၣ်တရၢန့ၣ်က့ ဘၣ်အိၣ်ဘှံးအိၣ်သါပာ်စၢၤက့လီၤ. မ့ၢ်တဲဝဲဝံၤလံဒီး တလိၣ်ခးလၢၤတခါလၢၤဘၣ်. မ့ၢ်တဲလၢအတသ့ဘၣ်ဒီး ခးကဒီးလံ ဆဲးခးကဒီးလီၤဘျီဒီး ကလဲၤတုၤဒီးဖဲလဲၣ် တဲဝဲဒၣ်လၢယူရိၤဒီးကပံာ်ပိာ်ဝဲဒၣ်န့ၣ်လီၤ. အဝဲန့ၣ်တၢ်ကစီၣ်တဲဝဲဒၣ်ကန့ၣ် အဃိ နဂၤပာ်ဒ့ၣ်ကမၣ် နဂၤပာ်ဒ့ၣ်ပှၤမၤသ့ၣ်ညါလၢၤဘၣ်နီၤ. ဘၣ်မနုၤဃိလဲၣ် ကဲထီၣ်သးဒုးလီၤသးသၢနံၣ်ကပှဲၤလီၤ ကနုာ်လီၤဆူလွံၢ်နံၣ်န့ၣ်လီၤ. အန့ၣ်တခါန့ၣ်ဒီး Joe Biden န့ၣ် တယံာ်တမီၢ်ဘၣ်န့ၣ် ဘၣ်မနုၤဃိလဲၣ် အဝဲကဘၣ်စံၣ်လီၤလီၤ. ဒီးခဲခဲအံၤန့ၣ် အဝဲဒၣ် Lloyd Austin လၢအမ့ၢ်ဝဲဒၣ် minister လၢအဝဲဒၣ် သုးခိၣ်ဖးဒိၣ်ကါပလံၤ Lloyd Austin တဂၤန့ၣ်မ့ၢ် Pentagon သုးခိၣ်ဂၤန့ၣ် အဝဲခဲခဲအံၤန့ၣ် ဒိးထီၣ်ကဘီယူၤ ဒီးကွဲးလီၤဝဲဒၣ်စ့ၢ်ကီးလၢအဝဲကမ့ၢ်ဝဲဒၣ်သးတၢ်အိၣ်ဖှိၣ်လၢလီၢ်ခံကတၢၢ်တဘျီနီၤ အဝဲကလဲၤအိၣ်ဖှိၣ်လၢ Germany စံးတၢ်န့ၣ် အဝဲဘၣ်မနုၤဃိလဲၣ် စးထီၣ်လၢ Ukraine ဒုးလီၤအသးဒီး Russia န့ၣ် အသိၣ်အမှံၤလၢပကိးဝဲဒၣ်လၢ ယူရိၤတခီပၤန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်အကမံးတံာ်တဖု လီၤဆီဒၣ်တၢ်လၢဟူးဂဲၤဝဲဒၣ်လၢကဘၣ်ကွၢ်ထွဲဝဲဒၣ် Ukraine အတၢ်ဒုးတဘျီညါ အတၢ်လိၣ်တၢ်လဲၤ အတၢ်မၤစၢၤ တၢ်ဟူးတၢ်ဂဲၤတၢ်ဒီသဒၢ တၢ်ဟ့ၣ်နီၤဟ့ၣ်ခီ တၢ်ဂ့ၢ်တၢ်ကျိၤ တၢ်ခဲလၢာ်ခဲဆ့အဖီခိၣ်န့ၣ် အိၣ်ဝဲဒၣ်တကမံးတံာ် လၢလီၤဆီဖုလၢဟူးဂဲၤဝဲဒၣ်လၢ Ukraine အဂီၢ်လီၤမ့ၢ်နီၤ. ဒီးအဝဲန့ၣ် အိၣ်ဖှိၣ်ဝဲဒၣ်လၢကီၢ် Germany ဒီးအဝဲတဲစ့ၢ်ကီးဝဲဒၣ် အဝဲကမ့ၢ်ဝဲဒၣ်တၢ်အကတၢၢ်တဘျီလၢသးဂီၢ်လၢ သးကလဲၤဘၣ်လဲၤတၢ်အိၣ်ဖှိၣ်လၢ လီၤဆီဒၣ်တၢ်လၢကမံးတံာ်လၢ Ukraine အဂီၢ်တဖုန့ၣ်လီၤ. အတဲဝဲဒၣ်ကကန့ၣ်နီၤ. ဒီးဖဲဖဲန့ၣ် အဝဲ လီၤဂာ်ဒ်သိးလၢတၢ်ကစီၣ်ပာ်ဖျါဝဲဒၣ်လၢအကတၢၢ်တဝီတၢ်အိၣ်ဖှိၣ်လၢကမံးတံာ်တဖုအံၤန့ၣ် Joe Biden ကကြေညာလီၤကဒီးဝဲဒၣ် တၢ်မၤစၢၤအကတၢၢ်တဘျီဒိၣ်ဒိၣ်မုၢ်မုၢ်လၢ Ukraine အဂီၢ်န့ၣ်လီၤ. မ့ၢ်စဲးအါလဲၣ်ဒ်တသ့ၣ်ညါဘၣ်. ဘၣ်ဆၣ်နာ်က့ဒ်သိးပတဲန့ၣ် တၢ်မၤစၢၤဒ်ကြေညာလံ တမ့ၢ်လၢကြေညာဝံၤတန့ၢ်တဘျီဃီဘၣ်. ကဘၣ်တီၣ်ထီၣ်ဝဲတဆီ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  မ့ၢ်ဖျိမး မ့ၢ်ဖျိမးဒီးကတဲဝဲဒၣ်လၢ ဖျိလံ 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 ဖျိလံလၢအပူၤကွံာ်န့ၣ် က့အိၣ်ကတီၢ်ဒီးအကကွဲၢ်တဘျုးကထိဒံး လၢတတုၤလီၤဆူ Ukraine အိၣ်န့ၣ်ဘၣ်နီၤ. လၢတၢ်ဟ့ၣ်လီၤတ့ၢ်ဝဲဒၣ်လံ တၢ်ဒုးဖျိဝဲဒၣ်လံ အဝဲတၢ်ဒုးဖျိဝဲဒၣ်က့လံ မ့ၢ်နီၤ. ဘၣ်မနုၤဃိလဲၣ် ခဲခဲအဖၢမုၢ်လၢပဒိၣ်ခဲခဲအံၤလၢ ပကိးဝဲဒၣ် Democrat ဟီဒ်န့ၣ် အဝဲ ဘျီၣ်ဒိၣ်လးဟီဒ်န့ၣ် အကဲဝဲဒၣ် ခံဆ့နီၤန့ၣ် အိၣ်ဝဲဒၣ်လၢ Democrat ဘျီၣ်ဒိၣ်ထးန့ၣ် အိၣ်ဝဲဒၣ်လၢ Republican အဃိသတးန့ၣ်ဒီး ဘျီၣ်ဒိၣ်လးယီၤ ဘျီၣ်ဒိၣ်ထးယီၤ မ့ၢ်တဖျိဝဲဒၣ်တၢ်နီတမံၤဘၣ်န့ၣ် ကဲထီၣ်သးတသ့ဘၣ်. ခီဖျိသးလၢ ပမ့ၢ်တဲန့ၣ်လၢ Republican Party ဒီး ခဲလၢာ်လၢတစဲးဝဲဒၣ် Ukraine တမ့ၢ်စ့ၢ်ကီးဘၣ်. ပမ့ၢ်က့ၤကွၢ်လၢဘျီၣ်ဒိၣ်ထးန့ၣ် က့သ့ၣ်တဖၣ်လၢပှၤကမၤစၢၤ Ukraine န့ၣ် အဝဲသ့ၣ်မ့ၢ်ဖျိဝဲမးလီၤ Joe Biden န့ၣ် ကဟ့ၣ်ဝဲသ့လီၤနီၤ. မ့ၢ်တဖျိဝဲဘၣ်န့ၣ် မ့ၢ်တဒုးဖျိဝဲဘၣ်န့ၣ် Joe Biden န့ၣ် ဟ့ၣ်တသ့စ့ၢ်ကီးဘၣ်. ဒီးက့လၢအဖျိတ့ၢ်သ့ၣ်တဖၣ်န့ၣ် အိၣ်တ့ၢ်ဒံးဝဲဒၣ်ကတၢ်ထီဒံးအသးအကွဲၢ်တဘျုးကထိဒံး လၢတတုၤလီၤဝဲဒၣ်ဆူ Ukraine အစုဒံးဘၣ်. ဒီးကဟဲဒံးဝဲဒၣ်လၢအသီဒံး လၢကတီၣ်ထီၣ်ဒီးဝဲဒၣ်ဒီး မ့ၢ်ဆံးအါဆံးအါလၢအကတၢၢ်တဝီလၢ တချုးလၢ Joe Biden စံၣ်လီၤဘၣ်န့ၣ် တဲဝဲဒၣ်ကကန့ၣ်န့ၣ်လီၤ. အဝဲန့ၣ်တၢ်ကစီၣ်တဲဝဲဒၣ်ကကန့ၣ် အဃိန့ၣ် ပဘၣ်အိၣ်ခိးကနၣ်ဒီးတခါဒီး တဲလဲၤတဲက့ၤဒီး တဲတဲဝဲဒၣ် ခံကၠီအူဒီး ခဲပကတဲနီၢ်သးတကဲးနီၤ တၢ်သ့သ့ဘၣ်ဘၣ်ခဲခဲတနံၤညါ နၢ်ဟူတၢ်ကစီၣ်လီၤလိၢ်လီၤလး အဝဲဒၣ်ခံကၠီအူ ထုးထီၣ်ဒီးဝဲဒၣ်အထံကီၢ်တၢ်သိၣ်တၢ်သီအသီတခါလၢတဲဝဲဒၣ်ကလဲၣ် တဲဝဲဒၣ်ဒ်အံၤမ့ၢ်နီၤ ကယဲၢ်မ့ၢ်ပှၤလၢအမ့ၢ်အီၣ်ဟီၣ်ဒီးန့ၣ် ကဘၣ်တၢ်ကမၣ်ဒီးကဘၣ်သံန့ၣ်လီၤ. အ့ဒီး နီၢ်ခိရံယါဒီး တၢ်သိၣ်တၢ်သီဒီးမ့ၢ်ဃုာ်ညါတဘၢဘၢ ပတုၤလၢတၢ်အီၣ်မးန့ၣ် ပှၤမ့ၢ်တဲန့ၣ်အီၣ်တခါဒီးနအီၣ်တန့ၢ်ဘၣ် အဝဲမၤဝဲဒၣ်ဒ်အံၤန့ၣ် ဒ်သိးလၢဒုးအိၣ်ထီၣ်ဝဲဒၣ်တၢ်သိၣ်တၢ်သီတခါ ဒ်သိးလၢ ကထီဒါဝဲဒၣ် စံးဘှါယ့ လၢအဟဲဝဲနုာ်လီၤဝဲဒၣ်လၢအကီၢ်ပူၤ ဟဲဆါအီၣ် ဟီၣ်မုၢ်ဟီၣ်ဒီး company တရၢန့ၣ်အသိးနီၤ ကထီဒါဝဲ ဒီးအဂၤတမံၤတဲဝဲဒၣ်လၢဘၣ်ဃးလၢလုၢ်လၢထူသနူတၢ်အီၣ်ဟီၣ်ဒီးန့ၣ် တမ့ၢ်တၢ်လၢအကြၢးအဘၣ်ဘၣ် ဒီးလုၢ်အလၢ်ဟဲဖဲလဲၣ်တပၤလဲၣ်ဒီး ပတသ့ၣ်ညါစ့ၢ်ကီးဘၣ်မ့ၢ်နီၤ ဒီးဟီၣ်ဒီးတခါန့ၣ် မ့ၢ်တၢ်တ့အီၤလၢမနုၤ တၢ်တ့အီၤလၢမတၤ ဘၣ်ဆၣ်န့ၣ် ပမ့ၢ်တဲတၢ်ကတိၤလိၤလိၤန့ၣ် အ ban ဝဲဒၣ်မ့ၢ်နီၤ အ ban ဝဲဒၣ်လၢထံဖိကီၢ်ဖိကမျၢၢ်တဂၤလၢ်လၢ် စးထီၣ်မုၢ်တနံၤဆူမဲာ်ညါ တၢ်သိၣ်တၢ်သီအိၣ်လၢ သုအီၣ်ဝဲဒၣ် ဟီၣ်ဒီး ဟီၣ်ဒီးသုသ့ၣ်ညါလီၤယၤ ပှၤအီၣ်ဝဲဒၣ်ဒီး ကိၣ်ပိာ်မိၤဒီးဟီၣ်ဒီးဒီဘိဟါန့ၣ်မ့ၢ်နီၤ မ့ၢ်အီၣ်တဂၤန့ၣ် တဲဝဲဒၣ်တၢ်ကဖီၣ်လၢသိၣ်သီ ကဘၣ်တၢ်စံၣ်ညီၣ်အီၤ ကဘၣ်တၢ်ဒိအီၤတီၢ်အီၤဖီၣ်အီၤန့ၣ်လီၤ တဲဝဲဒၣ်နီၤ ကဘၣ်တၢ်ဒိအီၤတီၢ်အီၤဖီၣ်အီၤဒီး မ့ၢ်ကမၤဝဲတံၢ်တံၢ်န့ၣ် တဲဝဲဒၣ် တၢ်မၤသံမးပတီၢ်အိၣ်ဒံး လၢအပူၤကွံာ်န့ၣ် ကဲထီၣ်သးအိၣ်လၢပှၤကၠိဖိလၢတ follow ဝဲဒၣ် ပကတဲလဲၣ် law တၢ်သိၣ်တၢ်သီ constitution လၢအဝဲဒၣ် ခ့ကၠီအူထုးထီၣ်ဝဲဘၣ်န့ၣ် တၢ်မၤသံအီၤတဘျုးဂၤလၢလၢအပူၤကွံာ်လၢအဝဲတဒိကနၣ်တၢ်သိၣ်တၢ်သီဘၣ်. ဒီးအဂၤတမံၤဒ်သိးယတဲန့ၣ် တၢ်လၢ North Korea န့ၣ် ကမျၢၢ်ဖိန့ၣ် လဲၤတုၤက့ၤတုၤထံၣ်တၢ်နၢ်ပၢၢ်တၢ်နီတမံၤဘၣ် internet အိၣ်နာ်က့န့ၣ် ပှၤမ့ၢ်အိးထီၣ်န့ၢ်အီၤ internet တ line န့ၣ် အကွၢ်တၢ်န့ၢ်တၢ်တ line န့ၣ်လီၤ. ဒ်သိး Google လၢအဝဲသ့ၣ်တန့ၢ်ဘၣ်ဝဲဘၣ် တထံၣ်ဘၣ်ဝဲဘၣ်နီၤ ပှၤမ့ၢ်အိးထီၣ်န့ၢ် TV တၢ်တ line န့ၣ် ကွၢ်န့ၢ်တၢ်တ line န့ၣ်လီၤ. ဒ်သိးဝဲပ phone န့ၣ် ပတူၢ်လိာ်ထံၣ်န့ၣ် လဲၤဖျိဟီၣ်ခိၣ်ချၢတဘျီန့ၣ် နသးကကွၢ် India နသးကကွၢ်မတၤ အဲၣ်ဒိးကွၢ်မနုၤမတၤ နသ့ၣ်ညါခဲလၢာ်ခဲဆ့လၢအဝဲသ့ၣ်ဒၣ်န့ၣ် တန့ၢ်ယဲန့ၣ်ဘၣ်. ပှၤမ့ၢ်အိးထီၣ်န့ၢ်အဝဲသ့ၣ်တ line န့ၣ် ကွၢ်တ line န့ၣ်လီၤ. နၢ်ပၢၢ်တၢ်နီတမံၤဘၣ် ဒ်သိးပတဲတၢ်ချၢဃံတၢ်မၤသးမ့ၢ်နီၤ. အဃိသတးန့ၣ်ဒီး အဝဲတၢ်ဖီၣ်ဃံးဝဲဒၣ်ထံဖိကီၢ်ဖိကမျၢၢ်ဖိ အဝဲအံၤဒ်တမံၤလီၤလၢကဘၣ်မၤလဲၤထီၣ်လဲၤထီဝဲဒၣ်အစုကဝဲၤဒီး nuclear သ့ၣ်တဖၣ်န့ၣ် ထံဖိကီၢ်ဖိအီၣ်ဘၣ်အီၣ်သ့ၣ်ညါဘၣ် အီၣ်ဘၣ်ဟီၣ်ဒီးလံန့ၣ် ဟီၣ်ဒီးန့ၣ် အီၣ်တန့ၢ်လၢၤဘၣ်. ခဲကဲဝဲလၢတၢ်မၤသးတခါနီၤ တၢ်ကဲကဲအိၣ်က့ၤလၢဟီၣ်ခိၣ်ချၢ အဝဲန့ၣ် က့ၤကွၢ်ကဒါက့ၤ အဝဲဒၣ် North Korea ထံအကီၢ်န့ၣ် ဃံးဒိၣ်မး ကိးညါလၢတဟဲအိၣ်ဖျဲၣ်လီၤဒီးတဒိၣ်ထီၣ်ဘၣ်လၢတၢ်လီၢ်ဖဲန့ၣ်ဘၣ်နီၤ. ဃံးဒိၣ်မးနးဒိၣ်မး ဘၣ်ဆၣ်သနာ်က့ဒီး အထံအကီၢ်န့ၣ် တၢ်လဲၤကီးကရရကရရ ပကကွၢ်ဆူၣ်ကွၢ်ဆူမဲာ်ညါ မ့ၢ်ကမၤသးဒ်လဲၣ် လၢအဖီၣ်လီၤစုဒီး Russia န့ၣ် ဃံၣ်ဃီၣ်ဒီးန့ၣ်လီၤ. အဝဲန့ၣ်တခါလၢပတဲဘၣ်န့ၣ်လီၤ သးတၢ်ကစီၣ်ဖုၣ်ကိာ်နီၤ တလဲၤတဲက့ၤဒီး ယဆိကမိၣ်ယကစံးတဲညီတစဲးဖိ လၢအဝဲဘၣ်ဃးဝဲဒၣ်ဒီးခဲခဲအံၤလၢသမူသကိးသ့ၣ် စးထီၣ်လၢမုၢ်ခံနံၤမဟါလံလံနီၤ, စးထီၣ်လၢမုၢ်ခံနံၤမဟါလံန့ၣ် အဝဲဒၣ် Los Angeles လၢအမ့ၢ်ဝဲဒၣ်အမဲရကၤကီၢ် မ့ၢ် California နီၤ တၢ်လီၢ်ဃုတီၤ လၢအကဲဝဲဒၣ်ပှၢ်အူအီၣ်ဝဲဒၣ် မ့ၣ်အူအီၣ်ဝဲဒၣ်ပှၢ် မ့ၢ်တကးဘၣ် အူအီၣ်တုၤလၢခူဝ့ၢ်ဒၢးဒီးပာ်ဝဲဒၣ်ဒီးပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် အဟံၣ်တဘျုးဖျၢၣ်လံ. Kamala Harris နာ်က့န့ၣ် အတၢ်စံးတပျ့ၤလၢၤဘၣ် စံၣ်လံနီၤ အိၣ်ဝဲတသ့လၢၤဘၣ် ဖဲဖဲန့ၣ် ဖဲဖဲပကတဲသးလၢအချ့တစဲးဖိမ့ၢ်နီၤ ဘၣ်ဃးလၢမူခိၣ်ကလံၤသီၣ်ဂီၤဒီး ပမ့ၢ်တဲတဲကဲဒီး ဘၣ်ဃးဝဲဒၣ်လၢ Donald Trump န့ၣ် အဝဲတနာ်ဝဲဒၣ်ဘၣ်ဃးလၢ environment climate change ဘၣ် တၢ်လၢ Trump န့ၣ် အဝဲတနာ်တၢ်ဂ့ၢ်တၢ်ကျိၤကျါန့ၣ်ဘၣ်. ဘၣ်မနုၤဃိလဲၣ် တၢ်လၢ climate change န့ၣ် မၤသးကဲကဲလီၤ normal လီၤ ဝဲဒၣ်တဘၣ်ဃူဘၣ်ဃးတၢ်နီတမံၤဘၣ်. ဘၣ်ဆၣ်သနာ်က့ဒီး ပမ့ၢ်က့ၤကွၢ်လၢ California န့ၣ်နီၤ တနံၣ်ဒီးတနံၣ်န့ၣ် မ့ၣ်အူအီၣ်တၢ်ကိးမုၢ်နံၤဒဲးလီၤ. အဝဲမ့ၢ်စးထီၣ်ဝဲလၢ January ဒီးတုၤဃီၤဝဲဒၣ်လၢလါ June န့ၣ် မ့ၣ်အူအီၣ်တၢ်လီၤ. ဘၣ်ဆၣ်သနာ်က့တဝီညါအံၤန့ၣ် ဒီးအီၣ်အီၣ်တၢ်န့ၣ် အီၣ်တၢ်လၢအနၢ်ကတၢၢ် တနံၣ်ကတၢၢ်လၢတၢ်စံၣ်စိၤတဲစိၤအပူၤလီၤ. ဒီးအီၣ်တၢ်န့ၣ် အရၢ်န့ၣ် ပကတဲလဲၣ် အဝဲ အအ့ကၤ 600 ဘျဲၣ်ညါ ဒီးပှၤသံဝဲဒၣ်ယဲၢ်ဂၤလံ. တၢ်လီၢ်လၢဃုတီၤမ့ၢ် တဲဝဲဒၣ်ယဲၢ်န့ၣ်မ့ၢ် တၢ်လီၢ်လၢဃုတီၤ တနၣ်ရံၣ်အတီၢ်ပူၤန့ၣ် အူအီၣ်တၢ်လဲၤဝဲဒၣ် 48 kilometer ခီဖျိသးလၢအပၣ်ဃုာ်ဝဲဒၣ်ဒီးကလံၤ သုမ့ၢ်လဲၤကွၢ်ဝဲဒၣ်လၢ ကီၤလၤဝါတၢ်ကစီၣ်ပူၤန့ၣ် သုကထံၣ်လီၤမ့ၢ်နီၤ တမ့ၢ်အအူယိယိဘၣ် အအူတၢ်ဖဲညါန့ၣ် ကလံၤဆီၣ်ဘၣ်ဒီး အဝဲအူဒ်သိးလၢကလံၤဆီၣ်အူတၢ်မ့ၢ်န့ၣ် ကဲမ့ၢ်ဒၣ် အဝဲအူချ့မ့ၢ်နီၤ အူပြါ အဝဲဘၣ်ကူဝဲဒၣ်သီတဖျၢၣ်သီတဖျၢၣ် တၢ်လီၢ်သီတီၤသီတီၤသီတီၤလဲၤဝဲဒၣ် စးထီၣ်လၢမဟါကအုမုၢ်ခံနံၤ 7 သီဒီးတုၤလီၤဝဲဒၣ်လၢ 9 သီအံၤန့ၣ် တလီၤပံာ်နီတထံၣ်ဘၣ်. ပှၤသူထံလၢာ်တစှၤလံဘၣ် ပှၤမၤလဲၤလိာ် ပှၤမၤပံာ်မ့ၣ်အူဖျဲးဖဲလဲၣ်ဖျဲးဖျဲးဒၣ်တန့ၢ်လၢၤဘၣ်. တအူဝဲဒၣ်ထဲပှၢ်ဘၣ် အူဝဲဒၣ်ဝ့ၢ်တဖျၢၣ်တဖျၢၣ် လဲၤတုၤဝဲဒၣ်လၢ Hollywood ကစၢၢ်တဖျၢၣ်န့ၣ်လံ. ဒီးဘၣ်မနုၤပမ့ၢ်တဲဝဲဒၣ် Los Angeles တၢ်လီၢ်ယဲၢ်တီၤဃုတီၤလၢ ပှၢ်အူအီၣ်ခဲန့ၣ် အကဲတၢ်လီၢ်လၢအမံၤဒိၣ်လဲၣ်လဲၣ်လီၤနီၤ. အဝဲဒၣ်လၢ Malibu သ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်ထဲတၢ်လီၢ်လၢအမံၤဒိၣ် ပှၤသထ့ ပှၤကျိၣ်စ့အိၣ် မ့တမ့ၢ်မ့ၢ်သးအိၣ်တၢ်လီၢ်တၢ်ကျဲမ့ၢ်နီၤ. အဃိသတးဒီး ခဲခဲဒီး တၢ်လၢအမ့ၢ်မၤသးကဲကဲဟီဒုဒီး ခဲခဲအံၤဒီး ပတဲန့ၣ်မးလၢဂ့ၢ်ဂီၤအိၣ်ဖၢမုၢ်န့ၣ် ပာ်ဒ့ၣ်ပာ်ကမၣ်လိာ်သးတချုးဒံးဘၣ်. မ့ၢ်ဟဲကဲထီၣ်သးဒ်လဲၣ် မ့ၢ်ပှၤမၤဟီ ယဆိကမိၣ်သးလၢတၢ်တခါဒီးပှၤမၤဒီးတမ့ၢ်လၢၤဘၣ် တၢ်အဝဲအူဒၣ် ဟဲပၣ်ဃုာ်ဒီးကလံၤဆီၣ်လီၤ အဝဲလဲၤလဲၤလဲၤခွံ တၢ်မ့ၢ်သးလၢအစးထီၣ်သးခီၣ်ထံးအီၤဒုဒီး တၢ်ကစီၣ်အီၤဒုတဲမ့ၢ်ဝဲလၢပှၢ်အူအီၣ် မ့ၢ်ပှၤမၤပှၤတမၤဒီး ပတသ့ၣ်ညါဒံးဘၣ် တမ့ၢ်တၢ်ဆၢကတီၢ်လၢဘၣ်တဲအါလိာ်သးဒံးဘၣ်. အဝဲအိၣ်ဒၣ်လၢအဝဲသ့ၣ်ကဘၣ်လူၤဆိဝဲဒၣ်ပှၤသးသမူထံဖိကီၢ်ဖိကမျၢၢ်သ့ၣ်တဖၣ်အခံက့ၤဘၣ်စံၣ်ဘၣ်ဃ့ၢ် မ့ၢ်တဟီၣ်ကဝီၤဖဲန့ၣ်အိၣ်တသ့လၢၤဘၣ် တနီၤနီၤန့ၣ် အဝဲ ကလဲၤစံၣ်လၢကါဒဲးစံၣ်သ့လၢၤဘၣ် ဘၣ်ပာ်တ့ၢ်ကါဘၣ်ကရီစံၣ်လၢခီၣ်ဒ့လီၤ ဘၣ်မနုၤဃိလဲၣ် ကျဲတဖျိတၢ်တဖျိလၢၤဘၣ်. ဒီးမ့ၢ်အိၣ်ဒီးဟီၣ်ကဝီၤဖဲန့ၣ် လၢထံအီသ့ၣ်တၢ်အီသ့ၣ်ဒ်မနုၤမတၤတလိၣ်တဲလၢအဂ့ၢ်လၢၤဘၣ်. အဝဲအံၤလၢတၢ်ကစီၣ်တဲဝဲဒၣ်လၢ ကိးမုၢ်နံၤဒဲးန့ၣ် California မ့ၣ်အူအီၣ်ဒၣ်ကယၢၤ ဘၣ်ဆၣ်သနာ်က့တနံၣ်ညါန့ၣ် တဲဝဲဒၣ် ဖးနးညါနးကတၢၢ်န့ၣ်လီၤ. ဒီးကဘၣ်ဒံးပှဲၤသီလဲၣ် ကဘၣ်ဒံးပှဲၤနံၤလဲၣ်လၢအတၢ်ကလီၤပံာ်န့ၣ်လဲၣ် ဘၣ်မနုၤဃိလဲၣ် ခဲခဲန့ၣ် တလီၤပံာ်ဒံးဘၣ်. အူဆဲးအူအီၣ်ဒံးဝဲဒၣ်န့ၣ်လီၤ. ကမျၢၢ်ဖိသ့ၣ်တဖၣ်န့ၣ် ဘၣ်စံၣ်ဝဲဒၣ်လၢအကလီကလီန့ၣ်လီၤ. အဝဲအံၤတၢ်မၤအသးတခါ ဒီးပမ့ၢ်က့ၤကွၢ်လၢမဟါကအုတံဘ့ၣ်နာ်က့န့ၣ် အကဲဝဲဒၣ်ဟီၣ်ခိၣ်ဟူးက့ သ့ၣ်ညါလၢၤဘၣ်တၢ်တခါအံၤဒီး အါတက့ၢ်လၢတၢ်ကစီၣ်ဒီး အဝဲတၢ်ပာ်ဒ့ၣ်ပာ်ကမၣ်ဝဲဒၣ်လၢ climate လီၤ. Climate change လီၤ. မ့ၢ် climate change လဲၣ် မနုၤမတၤလၢဒုးအိၣ်ထီၣ်ပှၢ် ဒုးအိၣ်ထီၣ်ဟီၣ်ခိၣ်ဟူး သ့ၣ်ညါလၢၤဘၣ်. ဘၣ်ဆၣ်န့ၣ် တၢ်ဂ့ၢ်တခါဒီး Trump ဒီးတနာ်ဝဲဒၣ်လၢမ့ၢ်ဝဲဒၣ် climate change ဘၣ်. တၢ်လၢ Trump န့ၣ် တနာ်ဝဲဒၣ် climate change ဘၣ် တနာ်စဲအ့ၣ်ဘၣ်. အဝဲန့ၣ် very very သ့ၣ်တဖၣ်န့ၣ် လိၣ်လီၤ အဝဲတနာ်တၢ်နီတမံၤဘၣ်. အဝဲတခါလၢပတဲဘၣ်န့ၣ်လီၤသးဖုၣ်ကိာ်နီၤ အဃိသတးန့ၣ်ဒီး ပှၤတနီၤနီၤတဲဝဲဒၣ်လၢမ့ၢ် မုၢ်နံၤခံကတၢၢ်ဘူးထီၣ်လံ ကစၢ်ယ့ၣ်ၡူးခရံာ်ဘူးကဟဲက့ၤလံ ဒီး sign သ့ၣ်တဖၣ်န့ၣ်ဒီး ကဟဲဝဲဒၣ် အမျိုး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 လီၤ. ဘၣ်အိၣ်ကတီၤသးအဃိန့ၣ် မ့ၢ်သုအိၣ်ကတီၤသုသးလံဧါ, မ့ၢ်အိၣ်ကတီၤသးကျါဒီးအိၣ်ကတီၤ မ့ၢ်တအိၣ်ကတီၤဘၣ်ကျါဒီး ဘၣ်အိၣ်ကတီၤကဲလဲၣ်န့ၣ် လဲၤကးက့ၤလၢတၢ်အိၣ်ဖှိၣ်သရၣ်နီၤ. မ့ၢ်ဘၣ်အိၣ်ကတီၤသးကဲလဲၣ်န့ၣ် အဝဲတၢ်အိၣ်ဖှိၣ်သရၣ်ကတဲပျးသး ဟဲကးလၢယၤဒုး ယတဲတဘၣ်ဘၣ် ယဲနာ်က့မ့ၢ်ယအိၣ်ကတီၤ ယတအိၣ်ကတီၤသ့ၣ်ညါဘၣ်. လီၤဂာ်ဘၣ်ယၤ ယဲယအိၣ်ကတီၤလံ တဲတဲဒၣ်လဲာ်ကဒီးလၢ တၢ်ဘူၣ်တၢ်ဘါလီၤ ပှၤတညီဒီးကနၣ်တမုာ်ဘၣ်. Sorry လီၤမ့ၢ်နီၤ အဝဲအံၤလၢပှၤအါဂၤဝ့ၤဖးဝဲဒၣ်လၢတၢ်ကဲထီၣ်သးလၢအံၤလၢပၢ်မ့ၢ်နီၤ သ့ၣ်ညါလၢၤဘၣ်ဒီးတၢ်ဒုးတၢ်ယၤဒီးမ့ၣ်အူဖးဆါ အူအီၣ်မနုၤမတၤ ဒ်လဲၣ်ဒ်လဲၣ်ဟီဒုဒီး ပက keep update လိာ်သးဘၣ်ဃးဝဲဒၣ်လၢ တၢ်မၤသးတနံၤတနံၤလၢဟီၣ်ခိၣ်ချၢဒီးတၢ်လီၢ်တၢ်ကျဲ မ့ၢ်တၢ်ဒုးတၢ်ယၤ တၢ်မနုၤတၢ်မတၤသ့ၣ်တဖၣ်န့ၣ်လီၤ. စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်ဖုၣ်ကိာ်တဘိအံၤ တၢ်ဘျုးဒိၣ်မးလီၤ. မ်သုကအိၣ်ဆူၣ်အိၣ်ချ့နီၤ ပှၤလၢအ subscribe လံကျါဒီးတၢ်ဘျုးလီၤ. ပှၤလၢမ့ၢ်တ subscribe ဘၣ်ဝံသးစူၤ ဟ့ၣ်ဂံၢ်ဘါလၢ subscribe ဖိ တူၢ်လိာ်ဝဲဒၣ်ဒူလၢဖိသူဖိတိၢ်န့ၣ် တၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုတဂ့ၤန့ၣ်လီၤ. တၢ်ဘျုး.